ဒ်န့ၣ်အသိး ပဆၢဂ့ၤဆၢဝါဘၣ်က့ၤပမိၢ်ပၢ်ခိၣ်နၢ် ဒီပုၢ်ဝဲၢ်လၢဘူၣ်သကိးဘါသကိးယွၤ ဒီးပဝဲဒၣ်သ့ၣ်တဖၣ်လၢဆဲးကျိးန့ၣ်ဒီး တနီၤကမ့ၢ်နံၤလၢအဂ့ၤ, တနီၤကမ့ၢ်နၤလၢအဂ့ၤ, ဒီးတနီၤကမ့ၢ်ဟါလၢအဂ့ၤန့ၣ်လီၤ. မၤခါယဆိကမိၣ် တဘျီအံၤဒ်အဆဲးဖိလၢအပၢ်အိၣ်လီၤ, မ့ၢ်နာ်က့ပဟးဒီးပဟဲက့ၤန့ၣ် ယဖိခွါန့ၣ် တချုးဟဲက့ၤခါန့ၣ် မံဘၣ်ဒီးတဘျီ သုသ့ၣ်နီၣ်ဝဲဒၣ်ဟီၣ်ပသ့ၣ် မဲာ်ထံလီၤညါပူၤ, တၢ်တမၤသးဒီးအီၤဒံးဘၣ်. ဒီးပဟဲက့ၤတုၤလၢဟံၣ်ဘီန့ၣ်ဃ့အီၤလီၤ, အီၣ်တၢ်, ဒ်အီၣ်ဝံၤနာ်က့တမံဘၣ်, ပူၤလံကွံလံကွံ, တၢ်မိၣ်ထီၣ်သးသးတၢ်လီၢ်ခံ, ဆိကမိၣ်သးထီၣ်လီၢ်ခံ, အဝဲဒၣ် တၢ်တထီၣ်လၢာ်ကဒီးဘၣ်. ဝဲဟီၣ်, ဒီးပှၤတဟီၣ်ဒံးနီတဟါဘၣ်. 8 နၣ်ရံၣ် 9 နၣ်ရံၣ် တဘှံး, နၣ်ရံၣ် 10 တဘှံး, အိၣ်နဘၣ်ဟဲဃာ်, နပာ်လီၤဒီး ဟီၣ်လီၤလံ, တၢ်နာ်ဆါ, ပှၤမံဒၣ်တကပၤ, အမူကၠံန့ၣ်အိၣ်လၢက့ၤတူၢ်, တနံၤညါန့ၣ် ပဝဲ အဖိသၣ်ပှၤလၢခ့ၣ်နီၣ်မံ, ပှၤလၢမူထူၣ်ပၢ် ကိးကၠၤအံၤန့ၣ် ကဘၣ်ကွဲးဝဲအသဒံလၢာ်, ဒီးလဲၤထီၣ်ကးတၢ်ဆါအံၤမနုၤ, ဘီယစဲးဖိ နစံးဘျဲၣ်ဝဲဒၣ်မးယံၤ, ဟဲက့ၤတဘီ, မၤလၢအဂၤဒ်တဘၣ်ဘါထုကဖၣ်လီၤ, ဘါဝံၤဘါက့ၤ, ဘါ, ဘၣ်န့ၣ်လၢတၢ်မုၢ်နၤခီအံၤ ဘၣ်ဆှၢအီၤဒ်လဲၣ်ဒီး တကဲအီၤတဘၣ်ဒီး တဲလီၤဝဲတၢ်နာ်ဆါတခါ မ့ၢ်ဘၣ်ဆဲးဖိလၢအပၢ်အိၣ်ဝဲတဲ, ပၢ်ဧၢ တဝဲဟဲဟ့ၣ်ဂ့ၤတၢ်ကစီၣ်ဧါ, ဒီးနၣ်ရံၣ် 10 ဘျဲၣ်လံ, ယမ့ၢ်ကိးကတၢၢ်ဖိတဟိၣ်ဝဲ, လဲၤဒီးကစၢ်ယွၤ တဂီၤညါအံၤဒ်ဒီး, ယဘၣ်ဟ့ၣ်ခီဟ့ၣ်နီၤနကလုၢ်ကထါ, ဒီးယဖိခွါမ့ၢ်ဘၣ်လဲၤတၢ်ဆါဟံၣ်လၢမုၢ်နၤခီဒ်စ့ၢ်တပျဲၢ်ဘၣ် ဘါထုကဖၣ်လီၤ, မၤလၢအဂၤတဘၣ်, ယဟဲဃာ်, ယစိာ်ဃာ်လၢစုၣ်အကိအိၣ် 12 နၣ်ရံၣ်ဘျဲၣ်လီၤမး ယဟဲက့ၤပာ်လီၤဂီၤ, ဒီးယပာ်လီၤတကပၤပှၤန့ၣ်န့ၣ်, မၤတီၢ်အီကလုၢ်ဖိတစဲးဒီး မံအီၤဝဲတုၤလၢမုၢ်ဝါ, မ့ၢ်ကစၢ်ယွၤအဘျုးအဖှိၣ်, ဒီးတဂီၤအံၤ ဖုသ့ၣ်နီၣ်ထီၣ်ဒီးပထံၣ်လိာ်ဘၣ်သကိးပသး, လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ, အဝဲမ့ၢ်ကစၢ်ယွၤမၤတၢ်အဒိၣ်လၢပဟံၣ်ဖိဃီဖိအဂီၢ်လၢမုၢ်နၤကအုတၢ်လဲၤခီဖျိ လၢဖိခွါဖိ နီၢ်ခိတၢ်ဂံၢ်စၢ်ဘါစၢ်လၢအမၤတံာ်တာ်အီၤလၢအနၢ်ဖိ, ဒီးတဂီၤညါအံၤဒ်ပဆိကမိၣ်ဘၣ်လဲၤပျးလီၤ. အဃိဒီး ဒ်လဲၣ်ဂ့ၤဒ်လဲၣ်လၢတၢ်ခဲလၢာ်အဖီခိၣ်န့ၣ် ဘၣ်စံးဘျုးကစၢ်ယွၤဘျုးအဖှိၣ်လီၤ. ဒီးယဆိကမိၣ်မ့ၢ် ယသးသမၢအပၢ်လၢ မ့ၢ်ယဟ့ၣ်တၢ်ကစီၣ်, ဘၣ်မနုၤလဲၣ်န့ၣ်ဒီး 2026 ထီၣ်သီသီန့ၣ်ဟ့ၣ်တၢ်ကစီၣ်, ဘၣ်ဃးဒီး ပျဲကစၢ်ယွၤကလုၢ်ကထါစိာ်ပှၤ, ယဆိကမိၣ် တၢ်တဘီအံၤန့ၣ် ယအိၣ်မူတလၢပှဲၤဒံးဘၣ်. အဃိန့ၣ် အပၢ်မၢယၤန့ၣ်တၢ်မိၣ်ဂီၤခးအသး, ဘၣ်မနုၤလဲၣ်န့ၣ်ဒီး ပဟ့ၣ်တၢ်ကစီၣ်, ပဟ့ၣ်ခီဟ့ၣ်နီၤယွၤကလုၢ်ကထါ ပဟ့ၣ်ဂံၢ်ဟ့ၣ်ဘါ, ပဘၣ်အိၣ်မူထွဲအီၤ တၢ်ကါဒိၣ်, ပတဲပတဲဒီး ပမ့ၢ်တမူထွဲအီၤန့ၣ်ဒီး စံးတပျံၤဘၣ်. ယမူအီၤတလၢတပှဲၤဒံးအဃိန့ၣ် မ့ၢ်ယဘၣ်ညံအပၢ်ဧါ, န့ၣ်ဟဲနုာ်ခိၣ်နူာ်, မ်မ့ၢ်နာ်က့န့ၣ် ယဖိခွါမၤသးတနံၤဘၣ်တၢ်ခါအံၤ ယသးညံတၢ်အဃိ မ့ၢ်ကစၢ်ယွၤမၤကွၢ်ထါယၤဧါ, ယသးကဒံကဒါယတၢ်စူၢ်တၢ်နာ်ဘၣ်. ဘၣ်ဆၣ်သနာ်က့ဒီးတဂီၤအံၤ ဒိးန့ၢ်ဘၣ်တၢ်ခွဲးယာ်, အိၣ်ဆူၣ်အိၣ်ချ့ကိးဂၤဒဲး, ပဝဲလၢပဟဲတုၤသ့ၣ်တဖၣ်, ပဝဲလၢပဟဲတုၤသ့ၣ်တဖၣ်, ကစၢ်ယွၤဘျုးဖှိၣ်နီၤ ပဟဲထံၣ်လိာ်ဘၣ်ပသး လၢယွၤတၢ်လုၢ်စီဆှံပူၤ, ဒီးပစံးဘျုးယွၤဒိၣ်မးလီၤ. မုၢ်တဂီၤအံၤ ပအိၣ်ဒီးကစၢ်ယွၤကလုၢ်ကထါ လၢဘၣ်ဃးဒီးလံာ်ဒၤနံးယ့လးအဆၢဒိၣ် 5 အဆၢဖိ 24 တုၤလၢ 28 န့ၣ်ဒီး အဖဲအံၤပနၢ်ပၢၢ်ကိးဂၤဒဲးလီၤ. အဝဲမ့ၢ်ဝဲဒၣ် တၢ်စုတကူာ်လၢအကွဲးအသး လၢစီၤပၤဘလံးၡါစၢ်အအိၣ် စီၤပၤဘလံးၡါစၢ်န့ၣ်ဒီး အဝဲဒၣ် မ့ၢ်ဝဲဒၣ် စီၤပၤနဘူၤခၣ်နံစၢ်အဖိခွါဒီး အဝဲထီၣ်ပၢတၢ်အဆၢကတီၢ်န့ၣ်ဒီး အဝဲဒၣ် မၤဝဲဒၣ်မိၢ်ပှဲၤဧိၤ, အီၣ်သကိးအီသကိးတၢ်လၢလီခီထူလီခီစ့အပူၤ, ဒ်လီခီထူလီခီစ့အဝဲန့ၣ်ဒီး ပသ့ၣ်ညါဘၣ်လၢအပၢ်ဟဲက့ၤစိာ်ဝဲဒၣ်လၢ ဝ့ၢ်ယရူၤၡလ့ၣ်အတၢ်လုၢ်ဟံၣ် လၢမ့ၢ်တၢ်လုၢ်တၢ်ပာ်အလီခီ သနာ်က့ဒီး အဝဲမၤတရီတပါဝဲဒၣ် အီၣ်သကိးအီသကိးတၢ်ဒီး မတၤတဲနီၤ အခ့အပှၤဒီးအသံၣ်မါသ့ၣ်တဖၣ် ဒီးအမါသ့ၣ်တဖၣ် အီၣ်အီသကိးဝဲစပံးထံနီၤ, တၢ်တဲမၤတရီတပါဝဲဒၣ် ဖဲန့ၣ်ဒီးတဘျီဃီန့ၣ် တၢ်စုတကူာ်န့ၣ်ကွဲးလီၤအသး အဝဲတၢ်ကိၢ်တၢ်ဂီၤဘၣ်အီၤလီၤ. တၢ်စုဝဲကွဲးလီၤအသးလၢတၢ်ဒူၣ်လိာ်ဝဲတၢ်မနုၤလဲၣ် တသ့ၣ်ညါဝဲအခီပညီဘၣ်. ဒီးပသ့ၣ်ညါဘၣ်လၢ စီၤဒၤနံးယ့လး ဒ်မ့ၢ်ပှၤကူၣ်ဘၣ်ကူၣ်သ့တဂၤအသိးန့ၣ်ဒီး အဝဲဒၣ် ကစၢ်ယွၤဒုးထံၣ်အီၤတၢ်ကွဲးဝဲအခီပညီဒီး အဝဲတဲဘၣ်ဝဲဒၣ် စီၤပၤနဘူၤခၣ်နံစၢ်, စီၤပၤဘ့လံၡါစၢ် လၢတၢ်မၤအသးသ့ၣ်တဖၣ် အကျါန့ၣ်ဒီး တဂီၤအံၤတၢ်ဂ့ၢ်လၢယကဟံးန့ၢ်အီၤန့ၣ်ဒီး ဖဲဒၣ် 27 လီၤ. တက့ၢ်လၢ်, ဒ်ပစံးတၢ်အသိး, တၢ်စိာ်နၤလၢစီၤပီၢ်ပူၤဒီး နတအါဘၣ်. တၢ်စိာ်နၤလၢစီၤပီၢ်ပူၤဒီးတအါဘၣ်. အဃိဒီးတၢ်ဂ့ၢ်လၢယပာ်လီၤန့ၣ် မ့ၢ်ဒၣ် မ့ၢ်ပအါထီၣ်ကစီဒီဧါ. ယထီၣ်လံာ်စီဆှံကၠိအခါန့ၣ် ယခါနၢ်ဘၣ်အိၣ်ဒၣ် 28 လီၤ. 28 လီၤ. ယဖျိထီၣ်ဘၣ်န့ၣ် ယခါနၢ်ဘၣ်အိၣ် 30 အလၣ်ယဒိၣ်ထီၣ်န့ၣ် မ့ၢ်စီၤယၤဒ် နာ်က့ယဒိၣ်ထီၣ်ဒၣ်လၢနီၢ်ခိလီၤ. လၢသူၣ်လၢသးမ့ၢ်ယအါထီၣ်ကစီဒီဧါ. ယဆိကမိၣ်ယိ ယဟဲတုၤဖဲယခါနၢ်ဘၣ် 24 ဆိုတော့ မ့မ့ၢ်လၢစီၤပီၢ်ဒ် အချိန်တိုတတိုဃီလီၤ. သနာ်က့ဒီးလၢကစၢ်ယွၤအဂီၢ် မ့ၢ်ယအါထီၣ်ဧါ. ပဝဲတဂၤဘၣ်တဂၤစ့ၢ်ကီး မ့ၢ်ပအါထီၣ်ကစီဒီဧါ, ပကအါထီၣ်လၢတၢ်မနုၤတဖၣ်လဲၣ်. တုၤမ့ၢ်လၢ 2026 လၢာ်လံ ပကယီၢ်လီၤ 2027 ခဲကၢၤ ပကစိာ်ကွၢ်လီၤက့ၤပသး, ပကကွၢ်ထံလီၤက့ၤပတၢ်အိၣ်မူ ဒီးတၢ်လၢပကြၢးအါထီၣ်သ့ၣ်တဖၣ် ကအိၣ်ဝဲအါမးလီၤ. ဘၣ်ဆၣ်တဂီၤအံၤဒ်ပကမၤလိဘၣ်စၢၤဝဲထဲခံဘီန့ၣ်လီၤ. တၢတမံၤန့ၣ်ဒီး ပကအါထီၣ်လၢတၢ်မၤဂ့ၤမၤစၢၤ အဝဲဒ်ပမၤတ့ၢ်ဘၣ်, ပဝဲတနီၤပကျဲးစၢးတ့ၢ်အဂ့ၤကတၢၢ်လီၤ. သနာ်က့ဒီးလၢ 2026 အဝဲန့ၣ်ဒီး ပကဘၣ်ကျဲးစၢးဒံး, ပကဘၣ်အိၣ်မူဒံး ကစၢ်ယွၤပာ်မူပှၤလၢဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်န့ၣ်ဒီး လၢပကကဲထီၣ် တၢ်တိစၢၤမၤစၢၤလိာ်သး, တမ့ၢ်လၢပကဘၣ်ကွၢ်တလီၤလီၤပသးဘၣ်. ပမံၤပပှၢ်အထါအိၣ်ဝဲလီၤ, ပုၢ်မ့ၢ်လီၤဃံၤ ဝဲၢ်ဝံၤထီၣ်, ဝဲၢ်မ့ၢ်လီၤဃံၤ ပုၢ်ဝံၤထီၣ်, အဂ့ၢ်ဒ်လဲၣ် ပမ့ၢ်ဒီပုၢ်ဝဲၢ်ဒ်သိးသိးသ့ၣ်တဖၣ်လီၤ. အဃိဒီး ပကလဲၤတၢ် လၢ 2026 န့ၣ်ဒီး ပကစိာ်ကွၢ်လီၤပသး လၢတၢ်မၤဂ့ၤမၤစၢၤ မ့ၢ်ပအါထီၣ်ကစီဒီဧါ. ပခိၣ်ပဃၢၤဝးဝး, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အိၣ်ဝဲအါမး. ယဟဲအိၣ်ဖဲအံၤ 2 နံၣ်ဘျဲၣ် ဘူးဒီး 3 နံၣ်, ယလဲၤဟ့ၣ်ယသွံၣ်ပထမတဘျီ, ပြဿနာတအိၣ်ဘၣ်. ဘီ ယလဲၤဟ့ၣ်ခံဘျီတဘျီ တၢ်ဂ့ၢ်ကိးတအိၣ်. ဖဲသၢဘျီတဘျီဝံၤန့ၣ် မၤသးဒီးယသွံၣ်ဘီၣ်န့ၣ် တက့ၤထီၣ် ပုံမှန်လၢၤ, ယီၢ်လၢ် မ့ၢ်တယီၢ်တိပသံး, ယီၢ်လၢ် အဘီယသ့ၣ်ညါလီၤသး အသဲးဂၤစကားပြောလာပြီ, တၢ် 38 လံန့ၣ် တၢ်လၢယအဲၣ်ဒိးတဲန့ၣ်ဒီး ပအဲၣ်ဒိးမၤဂ့ၤတၢ်, ဒီးဘၣ်ကပူၤကွံာ် ပပာ်သရၣ်သးဒ် အဝဲဘှီထီၣ်အဟံၣ်, ယလဲၤတကဲဒၣ်ခံသီလီၤ. ယသွံၣ်တမၤဂ့ၤသီဘၣ်. အဲၣ်ဒိးလဲၤ, အဲၣ်ဒိးမၤဘၣ်ဆၣ်သနာ်က့ဒီး နီၢ်ခိတၢ်ဂံၢ်စၢ်ဘါစၢ်, ဒီးပထံၣ်ဘၣ်ပဒီပုၢ်ဝဲၢ်တနီၤ လၢတၢ်မၤဂ့ၤမၤစၢၤဒ်အံၤန့ၣ်ဒီး တၢ်လၢအမၤဝဲသ့လၢကျိၣ်လၢစ့ မၤဝဲအဂ့ၤကတၢၢ်လီၤ. အဃိဒီးပမ့ၢ်ကွၢ်လၢလံာ်ခံစီၤပၤအပူၤန့ၣ်ဒီး ပကထံၣ်ဘၣ်ဝဲဒၣ် ခံစီၤပၤဆၢဒိၣ် 5 ဖဲန့ၣ်ဒီး အံၣ်စရ့လးမုၣ်ဖိတဂၤ အဝဲထံၣ်ဝဲဒၣ်အဟံၣ်ခိၣ် စီၤနၤအမၣ် အိၣ်ဒီးတၢ်ဆူးတၢ်ဆါတဘီန့ၣ်, တၢ်လၢအဝဲမၤဝဲသ့န့ၣ် အိၣ်ဒၣ်လဲၤတဲဒၣ်ဝဲအကစၢ်မုၣ် လၢမၢယကစၢ်အိၣ်လၢဝံအမဲာ်ညါလီၤ. လၢတၢ်ကတိၤဖိလီၤ, လၢတၢ်ဟ့ၣ်ကူၣ်ဟ့ၣ်ဖးဖိလီၤ. အဃိဒီးလၢ 2026 ပဝဲသ့ၣ်တဖၣ်စ့ၢ်ကီး လၢပကလဲၤတၢ်န့ၣ်ဒီး လၢတၢ်မၤဂ့ၤမၤစၢၤ လၢတၢ်ဟ့ၣ်ကူၣ်ဟ့ၣ်ဖးစ့ၢ်ကီးန့ၣ် အဝဲပမၤသ့ ပထံၣ်ဘၣ်လၢပှၤဖိအဝဲန့ၣ် ထံၣ်ဝဲအကစၢ်ဝဲန့ၣ် အိၣ်ဖျါထီၣ်လၢပှၤမဲာ်ညါတဘူၣ်လၢၤဘၣ်, ဘၣ်န့ၣ်အိၣ်ဒီးတၢ်ဆါအၢသ့ၣ်တဖၣ်, အိၣ်ဒီးလၢအဝဲအတၢ်ကတိၤဖိဝဲန့ၣ်ဒီး ထံၣ်ဘၣ်လၢသုးခိၣ်အဝဲအံၤ ထံၣ်က့ၤဝဲဒၣ်ကစၢ်အမ့ၢ်အတီ, ဒီးအုၣ်အသးလၢတဲဒၣ် ကစၢ်အမ့ၢ်အတီအိၣ်ဒၣ်ထဲအံၣ်စရ့လးအပူၤလီၤ. အဃိဒီးပတၢ်အိၣ်မူဒ်ပမ့ၢ်ပှၤစူၢ်က့ၤနာ်က့ၤခရံာ်အသိးန့ၣ်ဒီး တၢ်လၢပမၤအီၤသ့န့ၣ်ဒီး မ့ၢ်ဒၣ်လၢတၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီး အဝဲပမၤသ့လီၤ. မၤခါပလဲၤအိၣ်ကီးအတံၤတဂၤဒီး အဝဲဒၣ်တဲဝဲဒၣ်အတၢ်မံမီၢ်, တၢ်မံမီၢ် တၢ်လဲၤတၢ်ဒီးတၢ်သကိးတဂၤန့ၣ်ဒီး အဝဲအခီၣ်ဖံးလီၤတဲာ် လၢအိၣ်ခံသီန့ၣ်တဲဒၣ် ချံၣ်ဘၣ်က့ၤအခီၣ်ဒ့မး ဘၣ်ထီၣ်တၢ်ဆါဟံၣ်တံၢ်တၢ်အလါဘျဲၣ်, တၢ်န့ၣ်တၢ်မံမီၢ်လၢတၢ်လဲၤအိၣ်လၢသီခါတဂၤအမဲာ်ညါ အတၢ်ဖးဝဲဒၣ်လံာ်စီဆှံ ဘီန့ၣ်တၢ်န့ၣ်တၢ်ဘံၣ်ဃာ်တၢ်မဲာ် ထဲတၢ်ကဟီသး, တၢ်ဘံၣ်ဃာ်တၢ်မဲာ် ဘီန့ၣ်တၢ်အီၣ်ဒီးတၢ်မဲာ် အခိၣ်ခံဖျၢၣ်န့ၣ် တရံးပသံးတၢ်လီၤ အမိၢ်ပှၢ်အိၣ်တ့ၢ်ဒီး နတၢ်ဖုၣ်သ့ၣ်နီၣ်ဘီန့ၣ် တယံာ်ဘၣ်တၢ်ဘၣ်လဲၤခီဖျိဒီးတၢ်ဆါတခါအိၣ် အံၤတၢ်လၢတၢ်မံမီၢ်န့ၣ် အဝဲသးစဲလီၤ. ပဝဲတနီၤန့ၣ် ပဆိကမိၣ်တၢ်မံမီၢ်ဘၣ်ကိၢ်ဘၣ်ဂီၤ ယဟ့ၣ်ဂံၢ်ဘါ ပဝဲပှၤစူၢ်က့ၤနာ်က့ၤခရံာ်သ့ၣ် ပဘၣ်တနာ်တၢ်မံမီၢ်ဘၣ်. နာ်က့ဒီးတၢ်လၢတၢ်မံမီၢ်ဒီးအကဲထီၣ်အသးအိၣ် သနာ်က့ဒီးလၢပစိၤဆၢကတီၢ်ခဲအံၤဒ်ဒီး တၢ်မံမီၢ်အတၢ်န့ၣ်တကဲထီၣ်ဘၣ်. တဲတၢ်မံမီၢ်ဒီးပသ့ၣ်နီၣ်မၤက့ၤ ပမၤလိတၢ်ဒီး ပပၢ်သရၣ်ဒိၣ်ထံဖိန့ၣ် ယတဲဒၣ် သးမံမီၢ်လၢ သးထိပသံးတၢ်ရၢ ပပၢ်သရၣ်ဒိၣ်တဲ သးမံမီၢ်လၢဃ့ဘျၢထံ, ယမံမီၢ်လၢယလဲၤဟီတရၢပသံးအီၤလၢကစၢ်ခရံာ်အဂ့ၢ်, လၢခရံာ်အိၣ်ဖျဲၣ်အဆၢကတီၢ်မး, တဲပသံးအလၢ ယလီၢ်ကီဝဲပသံးတၢ်စံၣ်တဲၤတဲလီၤခါန့ၣ်လၢပယီၤကလီၤ. ဆိကမိၣ်မ့ၢ်ယရဲၣ်ကီၢ်မ့ၢ်သ့ ယရဲၣ်ကီၢ်ဃာ်ပသံးအကနၣ်, ဒီးယမံမီၢ်သံး တဲပသံးပယီၤကလီၤခါ, ဘျ့ပသံးမးလဲၣ် ယဖုသ့ၣ်နီၣ်အံၤဒီးခါ, မ့မ့ၢ်ညါအနီၢ်ကီၢ်ဒီး ယကမၤန့ၢ်ညါသးသမူတဘျုးဘျုးဖဲန့ၣ်, လၢယတၢ်ဆိကမိၣ်ဝဲ တၢ်လၢယအဲၣ်ဒိးတဲန့ၣ်ဒီး တၢ်မံမီၢ်, ပှၤတနီၤန့ၣ်ဒီး တူၢ်ဘၣ်တၢ်ဒ်န့ၣ်ဒီး တၢ်လၢပမၤအီၤသ့န့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ်တဖၣ်. ဖဲအံၤ ပထံၣ်ဘၣ်လၢအံၣ်စရ့လးမုၣ်ဖိဝဲအံၤ တမၤတၢ်နီတမံၤလီၤလီၤဆီဆီ ဘၣ်ဆၣ်သနာ်က့ လၢတၢ်ဟ့ၣ်ဂံၢ်ဟ့ၣ်ဘါဖိအဝဲန့ၣ်ဒီး မ့ၢ်တၢ်လၢအလီၣ်ဖျါထီၣ်က့ၤကစၢ်ယွၤအလၤကပီၤလီၤ. ဒ်န့ၣ်အသိးပမ့ၢ်ကွၢ်ဖဲလံာ်မၢ်ကူးအဆၢဒိၣ် 6 အပူၤဖဲန့ၣ် ပကထံၣ်ဘၣ်ဝဲဒၣ် ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်လီၤ. ဖိသၣ်စ့ဖိတဂၤ ဖဲပှၤဂီၢ်မုၢ်သူၣ်ဝံသးစ့န့ၣ်ဒီး လီၤဘဲလံ. ကစၢ်ခရံာ်သ့ၣ်ညါပှၤဂီၢ်မုၢ်သ့ၣ်တဖၣ်အံၤ လီၤဘှါလၢာ်လံ တၢ်အီၣ်တအိၣ်ဘၣ်. နာ်က့ဒီးတၢ်အီၣ်လၢအအိၣ်လၢအဝဲသ့ၣ်အကျါန့ၣ် ကစၢ်ခရံာ်သ့ၣ်ညါဝဲဒၣ်, ဒီးတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ကဲတၢ်အီၣ်အိၣ်တမံၤမံၤဧါ. ဖဲန့ၣ်ပှၤဒွးန့ၢ်အီၤ ကလီၤလၢဒနံ စ့ဒနံ 200. သနာ်က့ဒီး ဖိသၣ်ဖိဝဲန့ၣ်ဒီး တၢ်လၢအမၤဝဲသ့န့ၣ်ဒီး ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်လီၤ. ပှၤဂၤ 5000 ကကဲထီၣ်ဒ်လဲၣ်. ပှၤအီၣ်တၢ် သနာ်က့ဒီးအဝဲဒၣ်နာ်ဝဲဒၣ်, ဒီးတၢ်လၢအဝဲဒၣ်မၤဝဲသ့န့ၣ် မၤဝဲအဂ့ၤကတၢၢ်လၢဟ့ၣ်ဝဲဆူကစၢ်ခရံာ်အအိၣ်, ဒီးကစၢ်ခရံာ် စံးထီၣ်ပတြၢၤတၢ်အဘျုးအဖှိၣ်, ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်, ပှၤဂၤ 5000 ကလဲၤလၢအီၤဒ်လဲၣ်. နသးဝံၤနီၢ်ကီၢ်မ့ၢ် တဘၣ်မၤ ယပၢ် လဲၤပှ့ၤပာ်လၢ ပကိဖဲန့ၣ်ခါ ပှၤဆါပာ်လၢပကိ လဲၤဒီးယဖါတံၢ်, ပီၣ်လီၢ်ခံဒီးယီၤဖးလွံၢ်ဂၤ, အဝဲအိၣ်လၢပကိအခါန့ၣ် လဲၤအီၣ်ညီနုၢ်မ့ၢ်လၢ ထမင်းဆိုင် အဝစား ဖဲန့ၣ်ခါ အဝစားန့ၣ် သရွဲၣ်, အဝစားသရွဲၣ်, ပှၤလဲၤအီၣ်ပသံးအဝစားကျါဒၣ်, ဟဲလီၤလၢမ့ၢ်ကိၣ်ဘီတကး, ဝစားအီၣ်မ့ၢ်ဂၤဘၣ်လဲၤဆံးလိာ်မ့ၢ်ဖျိလၢဘၣ်ခီဖးတဖၣ်, ဘီတဲဒၣ် ဆရာ, နေ့လည်စာလာစားမယ်ဆို ဟိုဘက်ဆိုင်မှာသွားစားနော်, ချက်ထားတဲ့ နှစ်ပြည်အိုးကုန်သွားပြီ. ပှၤလွံၢ်ဂၤအီၣ်ပသံးမ့ၢ်ဂၤ, ဖဲအံၤန့ၣ်ဒီးပထံၣ်ဘၣ်လၢကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်ဝဲအံၤန့ၣ် ဖိသၣ်ဖိဝဲ, ပမ့ၢ်ကွၢ်လၢပှၤကညီမ့ၢ်တသ့ဘၣ် ဘၣ်ဆၣ်သနာ်က့ ခီဖျိလၢမၤသကိးတၢ်ဒီး ကစၢ်ခရံာ်အဃိန့ၣ်ဒီး ပှၤဂၤ 5000 အီၣ်ဝဲဒၣ်လၢအီၣ်မးတကးဘျဲၣ်တ့ၢ်ဒံး, တၢ်လၢယအဲၣ်ဒိးတဲန့ၣ် ပဝဲသ့ၣ်တဖၣ် တၢ်လၢအအိၣ်ဒီးပှၤ မ့ၢ်ကအံၣ်စရ့လးမ့ၢ်လၢတၢ်ကတိၤ, ပဝဲသ့ၣ်တဖၣ်စ့ၢ်ကီး တၢ်လၢပမၤဂ့ၤအီၤသ့ တၢ်လၢအအိၣ်ဒီးပှၤ ဖဲပမၤသ့, ပကမၤသကိးအီၤလၢ 2026 ပတၢ်လဲၤ, ဒီးဒ်န့ၣ်အသိး ပမ့ၢ်ကွၢ်ကဒီးဖဲလံာ်လူၤကၣ်အဆၢဒိၣ် 10 ဆၢဖိ 33 ဖဲၡၤမရံဖိလၢအဂ့ၤလီၤ အဝဲပနၢ်ဟူထီဘိစ့ၢ်ကီးလီၤ. ပှၤလဲၤတၢ်အဆိကတၢၢ်ဒီးပှၤလုၢ်တၢ်အဒိၣ် ခံဂၤတဂၤပှၤလဲၤဝံလဲၤထံၣ်ဘၣ် ပှၤလၢဘၣ်တၢ်ဒိအီၣ်တၢ်တီၢ်တဂၤအံၤ သနာ်က့ဒီးအလဲၤကပာ်ဝဲဒၣ်, အဝဲသ့ၣ်တၢ်လၢတၢ်ပှဲၤဒီးလီၤ ပမ့ၢ်သးတဲ, တၢ်လၢအအိၣ်ဒီးအီၤန့ၣ် ကအါန့ၢ်ဒံးၡၤမရံဖိတဂၤအံၤ, ဘၣ်ဆၣ်လၢၡၤမရံဖိတဂၤအံၤ လဲၤထံၣ်ဝဲပှၤလၢဘၣ်တၢ်ဒိတၢ်တီၢ်န့ၣ် တကပၤန့ၣ် ပှၤလၢအကွၢ်တလီၤတ့ၢ်အီၤ, ပှၤယူဒၤဖိ, သနာ်က့ဒီးအဝဲတလဲၤကပာ်ဝဲဘၣ်. အါစုအါဘျီပဝဲသ့ၣ်တဖၣ် ဒ်သိးပယီၤဖိအတၢ်ကတိၤတဲလီၤ, မျိုးချစ်စိတ် ပဲ့တာတစ်မျိုးလီၤ. ပတအဲၣ်ဒိးအဲၣ်ပှၤအဂၤဘၣ်. ဘၣ်ဆၣ်ပထံၣ်ဘၣ်လၢၡၤမရံဖိတဂၤအံၤ အဝဲဒၣ်ထံၣ်ဝဲပှၤဘၣ်ကီဘၣ်ခဲဝဲ တၢ်လၢအမၤဝဲသ့, အကသ့ၣ်ဖိလၢအအိၣ်န့ၣ် ဒ်ဒိၣ်ထီၣ်ဝဲဒၣ် တဲာ်ထီၣ်ဝဲ, ဒီးတၢ်လၢအပာ်ဒီးစပံးန့ၣ် ဖှူလီၤဝဲဒၣ်လၢအပူၤလီၤ. အဝဲမၤဝဲသ့အသိးန့ၣ်ဒီးမၤဝဲဒၣ်. အဃိဒီး လၢ 2026 အံၤ ပကစိာ်ကွၢ်လီၤပသး ဖဲလၢပလဲၤတၢ် မ့ၢ်ပအါထီၣ်လၢတၢ်မၤဂ့ၤမၤစၢၤကစီဒီဧါ. ကစၢ်ယွၤဘၣ်အသးလီၤ. ကစၢ်ခရံာ်စ့ၢ်ကီးစံးဘၣ်ပှၤလီၤ. အဲၣ်ပှၤလၢနဃၢၤ ဒ်န့ၣ်အလီၢ်နသးဒၣ်နဲအသိးတက့ၢ်. တၢ်မၤလိာ်အထံၣ် 10 လၢစီၤမိၤၡ့အစိၤ ပကဟံးဒီးပကအိၣ်မူအီၤ ဘၣ်သ့ၣ်သ့ၣ်တလၢတပှဲၤဘၣ်. ဘၣ်ဆၣ်ကစၢ်ခရံာ်မၤလီၤတ့ၢ်န့ၢ်ပှၤခံထံၣ်လီၤ. အဲၣ်ပှၤလၢနဃၢၤ ဒ်န့ၣ်အလီၢ်နသးဒၣ်နဲအသိးတက့ၢ်. ပကမူသကိး လၢ 2026 တၢ်လဲၤဝဲ ပကအါထီၣ်လၢတၢ်မၤဂ့ၤမၤစၢၤ တၢ်လၢပမၤအီၤသ့လၢတၢ်စံးတၢ်ကတိၤဧါ, တၢ်လၢအအိၣ်ဒီးပှၤ, ပကမၤသကိးအဂ့ၤကတၢၢ်န့ၣ်တက့ၢ်. တၢ်ဂ့ၢ်ခံမံၤတမံၤ, ပကအါထီၣ်လၢတၢ်ရ့ဒီးယွၤ ကစၢ်ခရံာ်တၢ်မၤလိာ်ခံထံၣ်တထံၣ်စံး, ခံထံၣ်အကျါန့ၣ်ဒီးတထံၣ်စံးစ့ၢ်ကီးလီၤ. အဲၣ်ယွၤနကစၢ်လၢနသူၣ်က့ၣ်နသးလ့ ဒီးနသးဒီဖျၢၣ်ညါ, ဒီးနဂံၢ်နဘါ ဒီးနတၢ်ကူၣ်တၢ်ဆးတုၤအလၢာ်တက့ၢ်. တတဲဝဲတစဲးဖိဘၣ်, ပဘၣ်အဲၣ်တုၤလၢအလၢာ်လီၤ. ယိၤဘးအဆၢဒိၣ် 22, 21 သိၣ်လိပှၤ ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ပဝဲပှၤဟီၣ်ခိၣ်ဖိကိးဂၤဒဲး ပသးလီတၢ်အမုာ်, ပသးလီတၢ်ဆိၣ်ဂ့ၤလီၤ. ဘၣ်ဆၣ်မ့မ့ၢ်ပကရ့ဒီးယွၤတခီ, ပဂံၢ်စၢ်ဘါစၢ်ဒိၣ်မး. အဃိဒီးပကအါထီၣ်လၢတၢ်ရ့ဒီးယွၤန့ၣ်ဒီး, ဖီလာ်အိၣ်ဒီးတၢ်ဂ့ၢ်ဖိသၢမံၤလီၤ. တၢတမံၤလၢတၢ်ထုကဖၣ်န့ၣ်လီၤ. တၢ်ထုကဖၣ်အံၤ ကစၢ်သးဘိယ့ၣ်ၡူးခရံာ်ဒၣ်လဲာ် ကဲထီၣ်ဒိတဲာ်လၢပမဲာ်ညါလီၤ. အဝဲတချုးလၢစးထီၣ်ဒ်တၢ်သးခုကစီၣ်အတၢ်ဖံးတၢ်မၤ, ဒုးတၢ်အီၣ်တၢ်ဘါထုကဖၣ် နံၣ် 40 အနၤ 40, အဝဲအတၢ်လၢကစၢ်ခရံာ်မၤယံၤစၢၤပှၤ ဒီးသိၣ်လိစ့ၢ်ကီးပှၤလၢတၢ်ထုကဖၣ်လီၤ. ပမ့ၢ်ကွၢ်ဖဲလံာ် 1 ၡမူၤအ့လးအဆၢဒိၣ် 1 ဒီးအဆၢဖိ 12 ဆူညါန့ၣ် ဖဲအံၤပထံၣ်ဘၣ် မိၢ်နီၢ်ဃၤနၤလီၤ. အဝဲလဲၤဘါထုကဖၣ်လၢတၢ်လုၢ်ဟံၣ်ပူၤတုၤဒၣ်လဲာ်, ဝံအ့လံတဲအီၤ, တဘၣ်ဟဲမၤဟးဂီၤနသးတဂ့ၤ. ဝံအ့လံဆိကမိၣ်လၢအဝဲအိၣ်မူအသးလၢစပံးထံလီၤ. ဘၣ်ဆၣ် မိၢ်နီၢ်ဃၤနၤတဲအီၤဒ်လဲၣ်, နကုၢ်ပိာ်မုၣ်မ့ၢ်ပှၤတဂၤလၢ သးဟ့ဝဲစပံးထံ ဘၣ်ဃးလၢတၢ်မူၤတၢ်ဘှီးန့ၣ် နီၢ်ဃၤနၤတကနၣ်, ခဲအံၤယဃၣ်လီၤအါလီၤယသး, ဘၣ်မနုၤလဲၣ် အဝဲအဖိတအိၣ်ဘၣ်, ဘၣ်လဲၤခီဖျိဒီးပှၤအါဂၤတၢ်စံးအၢစံးသီ, လဲၤဘါထုကဖၣ်ကဒီး, ဘၣ်လဲၤခီဖျိဒီးပှၤလုၢ်တၢ်အဒိၣ် ပတဲန့ၣ် အတၢ်ကတိၤဒုၣ်ဒွဲၣ်ကဒီး, နဟဲမၤဟးဂီၤနသးလၢကစၢ်ယွၤအမဲာ်, မ့မ့ၢ်ယၤဒုးဂၤယတလဲၤလၢၤ ယတတဲပှၤဘၣ်, ယတဲလီၤလီၤယသး, မ့မ့ၢ်ယၤဒုးဂၤယတမၤလၢၤ, တၢ်လၢခိဂၤဒီးပှၤတဲနၤတမျိုး, လၢနံၤဂၤဒီးပှၤတဲနၤတမျိုး, ဘၣ်ဆၣ်သနာ်က့ နီၢ်ဃၤနၤမ့ၢ်ပှၤတဂၤလၢ အးလီၤအသးလၢယွၤအမဲာ်ညါ, ဂၢ်လီၤအတၢ်ထုကဖၣ်အဃိဒီး, ကစၢ်ယွၤဒိကနၣ်အတၢ်ထုကဖၣ်ဒီး ကစၢ်ယွၤဟ့ၣ်က့ၤအီၤလၢအဖိခွါလီၤ. ဖိခွါဖိလၢဒိးန့ၢ်ဝဲ ဒ်အဝဲဆိၣ်တၢ်ဒီးယွၤအသိး, ဟ့ၣ်ဆၢက့ၤဝဲဆူယွၤ, ကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢအစိၤဆၢကတီၢ်. ဒ်န့ၣ်အသိးပမ့ၢ်ကွၢ်ဖဲလံာ်ဒၤနံးယ့လးအဆၢဒိၣ် 6 အဆၢဖိ 10 ဖဲအံၤ, ထံၣ်ဘၣ်စ့ၢ်ကီးဝဲဒၣ်စီၤဒၤနံးယ့လးလီၤ. အဝဲလဲၤအိၣ်လၢ ထံကီၢ်ဝဲန့ၣ်ပူၤလၢဘၤဘူလိၣ်ထံကီၢ်ပူၤန့ၣ်ဒီး ကဲထီၣ်ဘၣ်ပှၤခိၣ်ပှၤနၢ်လံ. ပှၤကွၢ်တလီၤအီၤ ပှၤထံၣ်လၢပှၤတဂၤအံၤမ့ၢ်ပှၤတဂၤလၢ ဟဲအိၣ်လၢဘၤဘူလိၣ်ထံကီၢ်သနာ်က့ဒီး တဘါထီၣ်စီၤပၤဘၣ်, တဘါထီၣ်ယွၤ ကဘါဒၣ်အံၣ်စရ့လးအကစၢ်လီၤန့ၣ်ဒီး ပှၤဃုတၢ်ကမၣ် လၢပှၤကမၤသံအီၤ, အဃိန့ၣ်ဒီး ပှၤလၢအမၤသကိးတၢ်ဒီးသ့ၣ်တဖၣ်ကူၣ်ထီၣ်တၢ်အၢလီၤ. တဲဝဲဒၣ်စီၤပၤ ထုးထီၣ်တၢ်သိၣ်တၢ်သီ လၢပှၤကဘၣ်ဘါထဲစီၤပၤတဂၤလီၤ. ဘၣ်ဆၣ်စီၤဒၤနံးယ့လးသ့ၣ်ညါဝဲတၢ်သ့ၣ်တဖၣ်အံၤ, အဝဲဒၣ်က့ၤနုာ်ဆူအဒၢးပူၤလၢတၢ်ခူသူၣ်ကွၢ်ထီၣ်တၢ်ဆူတၢ်ထူၣ်ဖျိလၢယရူၤၡလ့ၣ်ဒီး ဘါထုကဖၣ်တနံၤသၢဘျီလီၤ. ပဝဲသ့ၣ်တဖၣ် တုၤမ့ၢ်ပှၤမ့ၢ်ထုးထီၣ်တၢ်သိၣ်တၢ်သီလၢ တဘၣ်ဘါလၢၤယွၤတဂ့ၤ, သုမ့ၢ်ဘါယွၤ သုကဘၣ်တၢ်မၤသံသုလီၤန့ၣ်, ဘၣ်သ့ၣ်သ့ၣ်ပကဟါမၢ် ပကဆိကမိၣ်လီၤ. ပှၤဂၤမ့ၢ်တဟါမၢ်စးစံးလီၤဒုးဟါမၢ်လၢညါလၢ်ဒီး တၢ်လၢယအဲၣ်ဒိးတဲတနံၤအံၤ ပကအါထီၣ်လၢတၢ်ရ့ဒီးယွၤလၢတၢ်ထုကဖၣ်, တၢ်ထုကဖၣ်မ့ၢ်ပသးသမူ လၢပကမူဒီးပကလဲၤတၢ်လီၤ. ပလိၣ်ဘၣ်တၢ်မုာ်တၢ်ခုၣ်, ပလိၣ်ဘၣ်တၢ်ဆိၣ်ဂ့ၤ, ဘၣ်ဆၣ်ပမ့ၢ်တအးလီၤပသးလၢယွၤလၢတၢ်ထုကဖၣ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, ပကလဲၤတၢ်လၢ 2026 အဝဲအံၤန့ၣ်ဒီး တမ့ၢ်တၢ်လၢအညီဘၣ်. အဂ့ၢ်ဒ်လဲၣ် ပခီၣ်မဲာ်ညါတပျၢ်ခီၣ်နၢၣ်ခံတထါ, ပတထံၣ်လီၤဘၣ်တၢ်ကမၤအသး ပတသ့ၣ်ညါဘၣ်. အဃိဒီးပကအါထီၣ်လၢတၢ်ရ့ဒီးယွၤ တၢတမံၤလၢမ့ၢ်တၢ်ထုကဖၣ်, ခံမံၤတမံၤ လၢမ့ၢ်တၢ်ဖးယွၤအကလုၢ်ကထါန့ၣ်လီၤ. ထါစံးထီၣ်ပတြၢၤ 119 ဆၢဖိ 11 စံးဘၣ်ပှၤလီၤ. ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်ဘၣ်နၤတဂ့ၤ. ထါစံးထီၣ်ပတြၢၤ 119 ဆၢဖိ 105, နကလုၢ်ကထါန့ၣ်မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ပသ့ၣ်ညါကစၢ်ယွၤကလုၢ်ကထါမ့ၢ်တၢ်လၢအနဲၣ်ပှၤလီၤ. ဘၣ်ဆၣ်သနာ်က့ဒီး ပကအိးထီၣ်ဖးအီၤ တၢ်မၤတံာ်တာ်ပှၤအါမး. ယတတဲပှၤဂၤဘၣ်, ယနီၢ်ကစၢ်ဒၣ်အံၤ တၢ်ဖးကစၢ်ယွၤကလုၢ်ကထါ မ့ၢ်တၢ်လၢဂံၢ်စၢ်ဘါစၢ်. အဃိဒီးပကလဲၤတၢ်, တဂီၤညါအံၤန့ၣ် ယဟဲဂ့ၢ်ဝဲလီၤယသး, ပကလဲၤတၢ်လၢ 2026, ယကလဲၤတၢ်လၢ 2026 အဝဲအံၤ, တၢ်လၢ ဘၣ်မၤအါထီၣ်အီၤလၢအမ့ၢ်ဝဲဒၣ် တၢ်ဖးကစၢ်ယွၤကလုၢ်ကထါ, ယကအါထီၣ် လၢတၢ်ရ့ဒီးလၢမ့ၢ်တၢ်ဖးကစၢ်ယွၤကလုၢ်ကထါ. ယဆိကမိၣ်ကစၢ်ယွၤ ခဲအံၤယသးအိၣ် 38 နံၣ်လံ. အဆၢဒိၣ် 38 ဆၢဒိၣ် ပှၤအလိၣ်ယရူၢ်တဘၣ်လံ. ပဝဲသ့ၣ်တဖၣ်ဒ် သုရူၢ်ကဘၣ်လံ. တဂၤတဆၢဒိၣ် တဂၤတဆၢဒိၣ် ဖဲလၢပပၢ်သရၣ်ဒိၣ်တဲမ့ၢ်အဖံတဂၤအိၣ် 104 နံၣ် ဂဲၤဆၢထၢၣ်ရူၢ်ပသ့လံာ်စီဆှံ, သရၣ်ဒိၣ်စိတဲရူၢ်ပသ့လံာ်စီဆှံ 104 ဆၢဒိၣ် ထဲအဆၢဒိၣ်ပရၣ်, ပဝဲပရူၢ်ဘၣ်ကစီဒီဧါ. မ့မ့ၢ်ယၤဒ်ယရူၢ်တဘၣ်ဘၣ်, ယအၢၣ်လီၤဒူဒူလီၤ. ပဘၣ်မၤဂ့ၤထီၣ်, ဘၣ်မၤဂ့ၤထီၣ် ဖဲလၢပအိၣ်လၢလၢၢ်ဒိၣ်ခါ ပသရၣ်ဒိၣ်, ပဝဲၢ်သရၣ်ဒိၣ်ဆၢဃုာ်တဲဒၣ်, တနံၣ်တၢ်ပာ်လီၤလၢ တၢ်ကရူၢ်လံာ်စီဆှံ တဆၢဒိၣ်အဘၣ်, တနံၣ်တဆၢဒိၣ်ဘၣ်. အဝဲမ့ၢ်စ့ၢ်ကီးတၢ်လၢအဂ့ၤဒိၣ်မး. လၢပကလဲၤတၢ်လၢ 2026 အဝဲယၤလၢယက ပလၢၢ်အါထီၣ်ဘၣ်ကစၢ်ယွၤကလုၢ်ကထါ, ပမ့ၢ်လဲၤအိၣ်ကီးလၢပဝဲၢ်စၢ်ဟံၣ်န့ၣ် အဝဲသ့ၣ်တဖၣ်ဟံၣ်ဖိဃီဖိမ့ၢ်ဟးလီၤ ရူးတံၢ်စီဆှံ တစှၤနံၤ အဆၢဒိၣ်ယဲၢ်ဆၢဃုဆၢဘၣ်, မ့မ့ၢ်အဆၢဖိဒုးတဘျုးဆၢ, ထွဲလၢတချုးဘါယွၤ ရူးပသ့လံာ်စီဆှံတဆၢတဆၢတဆၢ, ကဲထီၣ်တၢ်ဂံၢ်တၢ်ဘါလၢယဂီၢ် အံၤပှၤဒ်ပပာ်လီၤဒၣ် ပမီထိၣ်တဆၢ ပရူးဒၣ်တဆၢလီၤ. သနာ်က့ဒီး ထံၣ်ဘၣ်လၢဟံၣ်ဃီတနီၤနီၤ ဖးသကိးဝဲဒၣ်ကစၢ်ယွၤအကလုၢ်ကထါ အဝဲမ့ၢ်တၢ်လၢအဂ့ၤဝဲဒၣ်, ဒ်န့ၣ်အသိးပကြၢးမၤဂ့ၤထီၣ်စ့ၢ်ကီး လၢပကလဲၤတၢ်လၢ 2026 လၢတၢ်ရ့ဒီးယွၤ လၢတၢ်ဖးကစၢ်ယွၤအကလုၢ်ကထါန့ၣ်လီၤ. လၢပကအါထီၣ်လၢတၢ်ရ့ဒီးယွၤသၢဘီတဘီဒ်မ့ၢ်ဝဲဒၣ် တၢ်စံးထီၣ်ပတြၢၤယွၤန့ၣ်လီၤ. ယဲဒ်ယပီၢ်ယၢ်လီၤ ယသးမၤပီၢ်ယၢ်လီၤ. ဖဲလါ December 14 သီအနံၤ ယလဲၤလၢတီကၠွဲအဲၣ်ခရံာ်တၢ်အိၣ်ဖှိၣ် Christmas မ့ၢ်ဟါလီၤ, ပပုၢ်သရၣ်ရ့ဖိတဲ ကိးစၢ်စ့ၣ်န့ၣ် နသးဝံၣ်လံသးအံၤ ကစၢ်ယွၤဘၣ်ပှီၢ်နီၤ, ယတဲဘၣ်မ့ၢ်ဖဲအကြၢး န့ၣ်အဝဲတဲဒၣ် တဟါညါအံၤ ပှၤဘၣ်မၤတၢ်ပြၢဒဲး, ဘၣ်ဘုးမဲဒဲး, လၢဟီၣ်ခိၣ်ဒီတဖျၢၣ်, နဘုးမ့ၢ်ပိာ်ထးဝဲအံၤန့ၣ် နဘၣ်သးဝံၣ်. ယဆိကမိၣ်ကွၢ်လီၤသးဝံၣ်အခီၣ်ထံး, ယဆိကမိၣ်မ့ၢ်ကွၢ်လီၤသးဝံၣ်ဒ် လံာ်သးဝံၣ်ကစၢ်ယွၤ 500 ဘျဲၣ်အံၤ, 300 ဝန်းကျင်လီၤဒ်ယသးဝံၣ်ကဘၣ်ကစီဒီ. သနာ်က့ တၢ်ခါတမ့ၢ်နဘၣ်သးဝံၣ်အလိၤဒီး ဘုးပိာ်တဘီန့ၣ် တၢ်သးဝံၣ်လီၤ. အစးထီၣ်အခံဒီးတၢ်သးဝံၣ်လီၤ. ဒီးတၢ်သးဝံၣ်လၢပှၤဘုးန့ၢ်ယၤပိာ်တၢ်ပိာ်န့ၣ် မ့ၢ်တၢ်သးဝံၣ်လၢယသးဝံၣ်ညီနုၢ်လီၤ. ဒီးပှၤမၤထဲတၢ်သးဝံၣ်လၢပသးဝံၣ်ညီနုၢ်လီၤ. သနာ်က့ ထါသီ 151 ယဘၣ်တိၢ်တၢ်မၤလိာ် ယသးဝံၣ်တၢတဆၢ ကတၢၢ်ဃ့ၢ်လၢလွံၢ်ဆၢတဆၢ, ခံဆၢတဆၢ သၢဆၢတဆၢ ဟါမၢ်ယတပာ်ဖီ ထါဘုးကဒီးသီတခါ, ယ့ၣ်ၡူးစရယၤ မုၢ်သးဒိၣ်မး, ဘၣ်တဆၢလီၤ. ခံဆၢတဆၢ ယသးစးထီၣ်ယတၢ်ပျီပၠးစီ ထါဘုးသီတဆၢ စးတၢ်မူအကိး ယဂီၢ်ဆိဘျဲၣ်ဒီးတၢ်နအိၣ်ဘူး, နလၢထံဝဲန့ၣ် 25, နအိၣ်ဘူးကိးဘျီဒီး အါတက့ၢ်ပှၤသးဝံၣ်လီၤ. နာ်က့ ယသးဝံၣ်အလိၤမးတဘၣ်. ပှၤန့ၣ်ယပီၢ်ယၢ်လီၤယသးလီၤ. ယနာ်လၢပဝဲၢ် ပဒီပုၢ်ဝဲၢ်လၢအိၣ်လၢ ဆဲးကျိးန့ၢ်တီမ့ၢ်ဂ့ၤ ဖဲအံၤသ့ၣ်တဖၣ်မ့ၢ်ဂ့ၤဒီး သုတဂၤဒီးယၤဘၣ်. ယနာ်လၢသုသးဝံၣ်လံာ်သးဝံၣ်ကစၢ်ယွၤကဘၣ်ဝဲပှီၢ် ပှၤန့ၣ်ယဟဲက့ၤဒီးတၢ်ဆိကမိၣ်န့ၣ်လၢခိၣ်, ယမ့ၢ်က့ၤတုၤလၢမူခိၣ်အဘီ ကစၢ်ခရံာ်မ့ၢ်တဲ, စီၤစံၣ်လီဧၢ, ဒ်သိးနကက့ၤတုၤလၢမူခိၣ်အဘီမုၢ်ဂီၢ်န့ၣ် နကဘၣ်က့ၤသးဝံၣ်တၢ်လီၤန့ၣ် တၢ်လၢပမၤဝဲဒီး သးဝံၣ်လံာ်သးဝံၣ်ကစၢ်ယွၤ မ့ၢ်ဘၣ်အီၤယုၢ် 100 ဖိမ့ၢ်န့ၣ်မးဒီး နကက့ၤတုၤလၢမူခိၣ်အဘီမုၢ်လီၤ. တဘၣ်တဲယုၢ် 100, ကစၢ်ယွၤ ကစၢ်ခရံာ်မၤ 90 မး, တဘၣ်ဒံးဘၣ်. ယကဆှီနၤ ယစံးစါယသးဝံၣ်ကဘၣ်ဒီးအယုၢ် 10 လီၤဘၣ်. အဃိယကြၢးမၤဂ့ၤထီၣ်လၢတၢ်စံးထီၣ်ပတြၢၤကစၢ်ယွၤ ဘၣ်မနုၤလဲၣ်ဒီး ကစၢ်ယွၤအကလုၢ်ကထါလၢကစိာ်ပှၤလၢဟီၣ်ခိၣ်တဖျၢၣ်အံၤန့ၣ် အိၣ်ဒၣ်လံာ်စီဆှံဒီးလံာ်သးဝံၣ်လီၤ. လၢပကသးဝံၣ်စံးထီၣ်ပတြၢၤကစၢ်ယွၤ ပက့ၤမ့ၢ်တုၤလၢမူခိၣ်အဘီမုၢ် နိၣ်ဝဲန့ၣ်ကအါန့ၢ်အံၤဒံး. အဃိဒီး ယဆိကမိၣ် ကြၢးမၤဂ့ၤထီၣ်က့ၤ လၢမ့ၢ်ဒၣ်တၢ်စံးထီၣ်ပတြၢၤကစၢ်ယွၤလီၤ. ပတၢ်အိၣ်မူ ပမုၢ်နံၤမုၢ်သီ ပတသ့ၣ်ညါဘၣ်. အဃိန့ၣ် ခဲအံၤန့ၣ် ယပာ်သးက့ၤလၢတၢ်သးဝံၣ် လံာ်သးဝံၣ်ကစၢ်ယွၤစ့ၢ်ကီး ယကျဲးစၢးက့ၤ. ဘၣ်မနုၤလဲၣ် ထါသီတၢ ပသ့ၣ်ညါ ယသးခုစံးဒိၣ်လဲၣ် တုၤပှၤဂၤစံးယၤဟဲ, ကဘၣ်ဒၣ်ယသးခုစံးဒိၣ်လဲၣ်တဆၢလီၤ. ခံဆၢတဆၢန့ၣ် တမ့ၢ်ပထီကလိလၢၤဘၣ်. ခံယုၢ်တယုၢ် ထါသီခံ အိၣ်ဘၣ်က့ၤကစၢ်န့ၣ် ခါဒ်ပသးဝံၣ်ဘၣ်သၢဘီ ယၤန့ၣ် ယသးဝံၣ်တဘၣ်လၢၤ အဝဲတၢ်လၢပဘၣ်မၤဂ့ၤထီၣ်က့ၤအီၤ လၢ 2023 ပကလဲၤလၢတၢ်စံးထီၣ်ပတြၢၤယွၤ လံာ်သးဝံၣ်ကစၢ်ယွၤအပူၤ ကြၢးမၤဂ့ၤထီၣ် ကစၢ်ယွၤပာ်လီၤန့ၢ်ပှၤ လံာ်သးဝံၣ်ကစၢ်ယွၤ ပာ်တ့ၢ်န့ၢ်ပှၤ ပာ်လီၤန့ၢ်ပှၤပခိၣ်ပနၢ်သ့ၣ်တဖၣ် အကွဲးန့ၢ်ပှၤတၢ်သးဝံၣ် ဘၣ်ဟ့ၣ်တၢ်ဆၢကတီၢ်ဒိၣ်မး အစးတဘျီခီၣ်ဖးသးဝံၣ်လၢပကလီၢ်လီၤဂာ်ဒ်အီၤ ဖိသၣ်လၢအသးဝံၣ်တၢ်ကလီကလး ဒ်သိးယဖိခွါသးမုၢ် သးဝံၣ်တၢ်ဘၣ် ဘၣ်ဆၣ်သနာ်က့ နမ့ၢ်သးဝံၣ်တဘျီဃီ သးဝံၣ်နၤလၢအတလိၤတစၢ် ယတၢ်ဒ်သိးနံၤ သနာ်က့ဒီး ပက့ၤလၢကစၢ်ယွၤအခီၣ်ထံးဒ်တန့ၢ်ဘၣ်. အဃိဒီးပကမၤအါထီၣ်သကိး 2026 လၢတၢ်ရ့ဒီးယွၤန့ၣ်ဒီး ကမၤအါထီၣ်စ့ၢ်ကီးလၢတၢ်ကွၢ်က့ၤကစၢ်ယွၤအကလုၢ်ကထါလၢမ့ၢ်တၢ်စံးထီၣ်ပတြၢၤ လၢတၢ်စံးထီၣ်ပတြၢၤယွၤလၢ တၢ်အသီၣ်သ့ၣ်တဖၣ်. အဃိဒီးပမ့ၢ်ကွၢ်ဖဲလံာ် 2 ၡမူၤအ့လးအဆၢဒိၣ် 6 အဆၢဖိ 12 ဒီးဆူညါ ဖဲပကထံၣ်ဘၣ်ဒၣ် စီၤဒၤဝံး အဝဲလဲၤဟံးက့ၤဝဲဒၣ်ယွၤအတလး လၢစီၤဧ့ၤဘြံၤဒံးဝဲဟံၣ်န့ၣ် အဝဲဟဲက့ၤအခီၣ်ခါဃုခါန့ၣ် လုၢ်တၢ်လုၢ်တဘျီဒီး တဲဒၣ်စံးထီၣ်ပတြၢၤကစၢ်ယွၤအဘျုး အိၣ်ဒီးတၢ်လုၢ် တၢ်မၤဘူၣ် တၢ်ဃူတၢ်ဖိး တၢ်လုၢ်တၢ်ပျၢ်တၢ်ဒဲးဘးသ့ၣ်တဖၣ် အဝဲလုၢ်တၢ်လီၤ. ခါထီၣ်ဃုခါ လုၢ်ထီၣ်တၢ်တဘျီ အဝဲပာ်သရၣ်ဒိၣ်လၢဟ့ၣ်ခီဟ့ၣ်နီၤတ့ၢ် အဃိဒီးပဝဲစ့ၢ်ကီး ပကလဲၤတၢ်လၢ 2026 ခီၣ်ခါလၢပခါအိၣ်စ့ၢ်ကီး ပကလဲၤလၢတၢ်စံးထီၣ်ပတြၢၤယွၤ ဒီးဒ်န့ၣ်အသိး လၢပ ကမ့ၢ်ပှၤသ့ၣ်တဖၣ်လၢအမၤနၢၤကွံာ်ခ့ခါတၢ်တၤသ့ၣ်တဖၣ်, တၢ်လၢအမၤနၢၤတၢ်န့ၣ်ဒီးမ့ၢ်ဒၣ်တၢ်စံးထီၣ်ပတြၢၤလီၤ. ပမ့ၢ်ကွၢ်စ့ၢ်ကီးဖဲလံာ်မၤတၢ်အဆၢဒိၣ် 16, 25 တုၤလၢ 20 ကီးဖဲပထံၣ်ဘၣ်စီၤပီလူးဒီးစီၤစံလၤ ဖဲတၢ်လၢအဝဲသ့ၣ်တဖၣ်မၤဟူးဝဲသ့အိၣ်ဒံးဒၣ်ထးခိၣ်လီၤ. စုခီၣ်ဘၣ်တၢ်ဘိၣ်ဖီၣ်ဃာ်အီၤကျံဃာ်အီၤလၢထးသွဲ ဟူးတသ့ဘၣ်. သနာ်က့အဝဲသ့ၣ်အထးခိၣ်ဟူးဝဲသ့တၢ်လၢမၤသ့ ဘါထုကဖၣ်စံးထီၣ်ပတြၢၤတၢ်ဘျုးဖှိၣ် အဃိဒီး အဝဲသ့ၣ်တဖၣ် ထူၣ်ဖျဲးထီၣ်ကွံာ်ဝဲဒၣ် တကးဘၣ်မၤန့ၢ်စ့ၢ်ကီးဝဲဒၣ်ဃိာ်ဒိၣ်သးသမူလီၤ. အဃိဒီး 2026 အဝဲ ပကလဲၤတၢ်စ့ၢ်ကီးန့ၣ် ပကအါထီၣ်လၢတၢ်ရ့ဒီးယွၤလၢမ့ၢ်ဒၣ်တၢ်စံးထီၣ်ပတြၢၤ ဘျီခီပကသးအံၤတၢ်န့ၣ်မၤသးပမဲာ်ဆှး မ့ၢ်လၢတၢ်လုၢ်ဟံၣ်အပူၤ, မ့ၢ်လၢတၢ်ချၢန့ၣ်ဖး ကိးကလူးကိးကလီအိၣ် တၢ်ဒ်သိးအံၤသ့ၣ်တဖၣ် သုတမၤအသးဒီးပှၤရ့, ပဟဲဘၣ်ထွဲဒီးပခရံာ်တၢ်အိၣ်ဖှိၣ် ပမုာ်ဒိၣ်မး, ယနာ်လၢလံာ်သးဝံၣ်ကစၢ်ယွၤအဝဲန့ၣ်ဒီးပသးဝံၣ်အီၤ ပဟဲတုၤဖဲန့ၣ် ခံဝီဝးလံ. နာ်က့န့ၣ် ပတဟဲတုၤခံဝီလၢၤဘၣ်. တၢ်ပဟဲဒီဖုမးတမၤ, ယတဲလီၤလီၤယသးလီၤ ယတတဲ ဟဲတမၤအဃိန့ၣ် ခံဝီဝးလံနာ်က့န့ၣ် ပဘၣ်လူၤထၢအနိၣ်လီၤ. တၢ်သးမီကဒံးန့ၣ် တချုးယဲထီၣ် ယဆ့ၣ်နီၤထၢအနိၣ်ဖဲန့ၣ်အဃိသတးန့ၣ် အဆံးပျ့ၤတစဲး ဘၣ်ဆၣ်တၢ်သးဝံၣ်တနီၤနီၤ နထၢတဘျီဃီတဘၣ်ဘၣ်. အဃိဒီးတၢ်စံးထီၣ်ပတြၢၤကစၢ်ယွၤစ့ၢ်ကီး ကစၢ်ယွၤလိၣ်ဘၣ်လၢပကစံးထီၣ်ပတြၢၤအီၤနီၢ်နီၢ်လီၤ. အဃိဒီး 2026 တၢ်လဲၤအဝဲန့ၣ် ပအါထီၣ်ကစီဒီဧါ, တုၤလၢနံၣ်လၢာ်န့ၣ် ပကကွၢ်လီၤက့ၤပသး လၢတၢ်အါထီၣ်လၢတၢ်မၤဂ့ၤမၤစၢၤကစီဒီဧါ. ဒ်ကစၢ်ခရံာ်မၤလိာ်ပှၤအဲၣ်ပှၤလၢနဃၢၤဒ်န့ၣ်အလီၢ် နသးဒၣ်နဲအသိး ပအါထီၣ်ကစီဒီဧါ. အဲၣ်ယွၤနကစၢ်လၢနသူၣ်က့ၣ်သးလဲဒီးနသးဒီဖျၢၣ်ညါ ပအါထီၣ်ကစီဒီဧါ. ပမ့ၢ်တအါထီၣ်ဒီးပကလီၤဘၣ်ဒီးစီၤပၤဘ့းၡစၤ လၢတၢ်စုတကူၣ်ကွဲးလီၤအသး နဘီနမုၢ် လီၤဖးလီၤ. တၢ်ဂ့ၢ်နဘီနမုၢ် ကတၢၢ်လၢတၢ်ဂ့ၢ်နၤ ဘၣ်ဆၣ် နတအါထီၣ်ဘၣ်. ပမ့ၢ်တအါထီၣ်ဒီးပမ့ၢ်ပှၤဒ်လဲၣ်ဒ်ဒီးပသ့ၣ်ညါလီၤပသးလီၤ. အဃိဒီးလၢ 2026 ပကလဲၤတၢ်အဝဲ ပကစၢ်ဒၣ်ပဝဲပကဘၣ်စီၤလီၤပသးလီၤ. ယနီၢ်ကစၢ်ဒၣ်စ့ၢ်ကီး ယဘၣ်စီၤလီၤယသးလီၤ. ဒီးပကအါထီၣ်လၢတၢ်မၤဂ့ၤမၤစၢၤ တၢ်လၢပမၤသ့ ကစၢ်ယွၤဟ့ၣ်ပှၤ တၢ်လၢပမၤသ့ပကမၤအီၤဂ့ၤကတၢၢ်. ဒ်န့ၣ်အသိးလၢတၢ်ရ့ဒီးယွၤစ့ၢ်ကီး ပကအါထီၣ်, ပမ့ၢ်အါထီၣ်န့ၣ်ဒီး ပကထံၣ်ဘၣ်စ့ၢ်ကီး အသူအသၣ်လီၤ. ပသုတကွၢ်ဒ် ဟီၣ်ခိၣ်ကွၢ်တၢ်အသိးန့ၣ် ပမ့ၢ်ကွၢ်လၢဟီၣ်ခိၣ်ကွၢ်န့ၣ် အိၣ်ထဲတၢ်လီၤပျံၤလီၤဖုးလီၤ. တၢ်မၤအသးသ့ၣ်တဖၣ်လၢပကလဲၤတၢ်လၢ 2026 တၢ်ထုးဃၢသ့ၣ်တဖၣ် တၢ်မၤတံာ်တာ်သ့ၣ်တဖၣ်အိၣ်ဝဲအါမးလီၤ. သနာ်က့ဒီးပမ့ၢ်လဲၤလၢတၢ်ရ့ဒီးယွၤန့ၣ်ဒီး ပမံပှၤထါအိၣ်ဝဲလီၤ. ယွၤအဖိအိၣ်လၢယွဲၢ်အပူၤ ဟူးထီၣ်ပူၤလီၤ ယွဲၢ်တဟူးဘၣ်. ကမၤဒၣ်ဝဲအသးဒ်လဲၣ်ဒ်လဲၣ် ဒ်စီၤယိၤဘးစံးဝဲလီၤ. ကမၤသံဒၣ်ဝဲ ဘၣ်ဆၣ်ယကသန့ၤယသးလၢအီၤလီၤ. တၢ်အိၣ်အသးတၢ်မၤအသးအိၣ်ထဲအလီၤပျံၤလီၤဖုးလီၤ. တၢ်ဆူးတၢ်ဆါသ့ၣ်တဖၣ်လၢပတနၢ်ဟူစ့ၢ်ကီးအါထီၣ်ဝဲအါမးလီၤ. ဘၣ်ဆၣ်သနာ်က့ဒီးလၢပကလဲၤတၢ်လၢ 2026 အဝဲန့ၣ်ဒီး တနံၤအံၤဒီးဆူညါ ပကအါထီၣ်, ပကအါထီၣ် သုတအါထီၣ်လၢတၢ်တဂ့ၤသ့ၣ်တဖၣ်တဂ့ၤ, ပကအါထီၣ်သကိးလၢတၢ်လၢအကဲဘျုးကဲဖှိၣ်က့ၤန့ၣ် မ့ၢ်မုၢ်တဂီၤအံၤ ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢကစၢ်ယွၤအကလုၢ်ကထါ, ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်.